ဝဲက့ၤခီၣ်လၢ face ဝဲလိၤလီၤက့ၤ, ဝဲက့ၤခီၣ်ယၤန့ၣ်, ဝဲတရးဟဲလံန့ၣ် တရးတရး, တရးဟဲလံန့ၣ်, ကဲဆီလီၤဘီမး, တနံၤညါကဲဆီလီၤဘီအံၤ, မၤကနၤနီၤ, ပှၤမ့ၢ်မူသ့ၣ် ပှၤမ့ၢ်အဲၣ်လိာ်သးတနံၤညါ ပှၤက့ၤစူၤဝဲကးကးဘၣ်ဂီၢ်နီၤ, ကးကးမ့ၢ်, မ့ၢ်တဘၣ်ကီတဲအကၠီဆၣ်နီၤ, ကၠီဆၣ်ဝံၤဒီးဃၢဖးဒိၣ်ဝဲလၢကပၤလံန့ၣ်, အယၤသ့ယၤမ့ၢ်ယၤနီၤ, ဘၣ်မၤ, သရၣ်မုၣ် သရၣ်မုၣ် တနံၤညါဒုး စးထီၣ်လီၤနီၤ, အီၣ်မ့ၤအီထံအံၤ သရၣ်သရၣ်အံၤ, သရၣ်ဝံၤဒီးလဲၤကနၤအံၤ သရၣ်အံၤ, ကနၤလီၤအံၤသ့ၣ်ယၤတဂီၤညါ တနံၤညါဒုး ဘၣ်ဝံၤတနံၤကန့ၣ် ဒ်တီကၠိဖိသၣ်နီၤ, ဖိသၣ်ဖိနီၤ တကွၢ်ဒီးလၢပှၤမၤအီၣ်တၢ်သူတၢ်သူ, အိၣ် 10 မံလံမ့ၢ်နၤအံၤ, အဒိပၠးတၢ်ခီပညီကွဲနီၤ, အကးကးအံၤ, အိၣ်ဝဲအံၤနီၤအံၤနီၤ, အိၣ်ဝဲဖိနီၤအံၤ, ဟဲလ့ဟဲလ့ကနၤအံၤနီၤ, ဟဲခါနီၤ, အိၣ်ဝဲဒုးသိးယီၣ်ယၤ သိးယီၣ်ယၤဝဲသိးယီၣ်, လၢခါမးလၢခါနီၤမးကၠီ, အိၣ်ဝဲအထံတဘၣ်ဘၣ်စ့နီၤ လၢလါလၢထးနီၤ တနံၤညါဟဲအီၣ်န့ၢ်လံနီၤအံၤ, အံၤသရၣ်ဖးဒိၣ်ဝဲဒၣ် သရၣ်မုၣ်သွဲၣ်, အံၤပှၤလၢဒီးဆီလဲလဲအလူတ့နီၤအံၤ, ယနၤအံၤတဘၣ်ဒိးနီၤအံၤနီၤအံၤနီၤ, အမ့ၢ်ယိၣ်တဂီၤညါအီၣ်လိၤလိၤလိၤ လူဖံယၤ လူဖံယၤ အိၣ်လိၤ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  နၢ်ပြံၣ်နၢ်ပြံၣ်နီၤ ဝဲမိၢ်က့တိၢ်နီၤအံၤနီၤ, ပှၤထိးလီခီဖိ ပှၤထိးလီခီဖိတၢ်ခါ, ပှၤထိးလီခီနီၤ တဂီၤညါအံၤနီၤ စးလံနီၤ ဝါထံကဲးနီၤ တနံၤညါဘၣ်လၢဝါဒံမုၢ်ဂ့ၤ, ဖိဒိၣ်မုၣ်ထီသးအံၤနီၤ ဘၣ်ဖီမ့ၤထံဘၣ်ဘျီဘျီနီၤ ဒီပုၢ်ဒီဝဲၢ်ဧၢ, ပှၤမ့ၢ်တ့သးဖျီသးလၢခံန့ၣ် အိၣ်ထံထံဧါန့ၣ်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 , အံၤနီၤ မ့ၢ်တ့သးဖျီသးဟဲဟံးဟဲယူၤန့ၣ်န့ၣ်နီၤ လၢတရီမဲခမိၣ်နီၤဝဲဒၣ်, ဟံးလ့ပူၤဟဲယူၤန့ၣ်နီၤ ဟံးလ့မီဟဲဖီန့ၣ် အံၤအိၣ်ဒၣ်ပျီယၤ ပျီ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 , အံၤနီၤ, ယတသ့ၣ်ညါယဘၣ်ထံၣ်ဘၣ်နီတဘျီဘၣ် မၤတၢ်နီၤ ထါသမံန့ၣ်မ့ၢ် ဒီမံၤထူၣ်ယၤန့ၣ်နီၤ ပၢ အံၤနီၤ မီၢ်ဟူးခီၣ်နီၤ မီၢ်ဟူးခီၣ်နီၤ မီၢ်ဟူးခီၣ်ထံယၤ မီၢ်ဟူးခီၣ်, အိၣ်လၢတၢ်ကိးဝဲ, ပှၤပှၤပှၤ မံလံနီၤအံၤ, အိၣ်အံၤနီၤ ကပၢၤနီၤ ကပၢၤနီၤ ဘၣ်တဘၣ်ဖီမ့ၤအါဘၣ်နီၤ အံၤနီၤ ပိာ်တ့ၢ်လၢခံလၢပျၢၤန့ၣ် ပှၤဟဲကၠီတဂၤတပၢၤဂၤတပၢၤ, အခါဒီးသးမ့ၢ်အိၣ်သူၣ်မ့ၢ်အိၣ်ဒီးဟဲကၠီဒီးသ့နီၤ မ့ၢ်တဟဲကၠီဘၣ်နာ်က့, မ့မ့ၢ်န့ၣ် အီၣ်ပျၢၤပျၢၤဝဲ ဒီနံၤ ကိးဒီနံၤ ကိးဒီနံၤဝဲတဘၣ်ကိးတဂ့ၤ, တၢ်အီၣ်တၢ်အီကိးဒီနံၤနီၤ အံၤနီၤ, တၢ်အီၣ်တၢ်အီကိးဒီနံၤ တၢ်အီၣ်တၢ်အီကိးဒီနံၤ ကိးဒီနံၤဝဲ, ကိးဒီနံၤနီၤ တၢ်အီၣ်တၢ်အီကိးဒီနံၤလီၤဝဲ, မုၢ်ဟါနၤဂ့ၤ 10 ဘီဘၣ် လၢခံလၢပျၢၤ, ပသူဝဲလၢ, လၢခံလၢပျၢၤန့ၣ် ပသူဝဲလၢလၢ်ဒီး မုၢ်ဟါလီၤဘၣ်နီၤ နၢၤ 10 ဘီ, အပှၤမးဝဲတဲတဂ့ၤ ဒီနံၤပုၢ်ဖိဝဲၢ်ဖိအံၤ, ထံဆးမီၢ်ဟူးခီၣ်နီၤ မၤန့ၣ်တဟံး, အဝဲလၢဟုသးတတဲ, အိၣ်တတဲယၤနီၤ ကၠီအံၤန့ၣ် ပဟဲကဲလီၤဃီလီၤနၤလၢမၤန့ၣ် တၢ်မၤဘူၣ်ဟဲလၢငိၣ်ကၠီဒီးဝဲဒၣ်အံၤ မ့ၢ်အံၤနီၤ အိၣ်ဒီးနၢ်ပၢ်ဝ့လီၤယဲနီၤ အံၤနီၤ, အံၤအိၣ်ဒီးကီၢ်ဖးလါနီၤ အံၤကီၢ်အံၤ, ထံချီဖျၢၣ်အံၤ, ထံချီဖျၢၣ်အံၤန့ၣ်, အမ့ၢ်ဟးဂီၤဘျီဝဲ ထီၣ်တအ့ၣ်ဘျီန့ၣ် ဘၣ်လူၤက့ၤဘျီ ဒ့ၣ်အီထံလါသီ, မ့ၢ်မ့ၢ်မ့ၢ် ပှၤတခီလီၤဘၣ်နီၤ တၢ်ကနၣ်လီၤမး, ယဖီပင်ဘျီန့ၣ် နဘၣ်ပၢၤထီၣ်ဝါလၢန့ၣ်, အိၣ်ဒီးအဝဲဒၣ်ဝီကသွံထီၣ်ဖျၢၣ်ယဲနီၤ နမၤမ့ၢ်တသ့ဘၣ်န့ၣ် အီၣ်ဘၣ်ယဲဘၣ်နီၤ အံၤနီၤ, လၢ ဘၣ်ဖးလါဘၣ်ဆွံဒီးသံၣ်မုၣ်အံၤ, မၤသီအံၤ ကနၣ်လီၤ ကနၣ်လီၤ ဘၣ်မၤဒၣ်နီၤ ထါသမံတတဲလီၤနၤ ပှၤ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  ဒီပုၢ်ဒီဝဲၢ်ဧၢ, ကနၣ် ကနၣ် OK သိးယီၣ်နီၤ, တၢ်ဘျုးတၢ်ဘျုးနီၤ, ပုၢ်ဖိဝဲၢ်ဖိ မိၢ်တကိးဧၢ ကိးလဲကိးဆဲးကိးတံာ်တာ်သးယဲ တၢ်ဘျုးဖးဒိၣ်နီၤ.